ဟါညါအံၤန့ၣ်န့ၣ်နီၤ ပသးအိၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီးနီၤ ပဒ့ခွါတဂၤ အဝဲမ့ၢ်ဝဲဒၣ်သုးရ့ၣ် 102 နီၤ သုးဒ့ 1 နီၤ အပှၤ ဒီးပှၤကိးနမံၤယၤလဲၣ် ဒ့ခွါ အဲၣ်ကီၢ်နီၤ လၢထံကီၢ်ဒီးပှၤကလုာ်အဂီၢ်န့ၣ်နီၤ အဝဲနီၢ်ကစၢ်ဒၣ်ဝဲ ဟ့ၣ်လီၤတ့ၢ်ဝဲဒၣ် အဖီၣ် လၢထံကီၢ်ဒီးပှၤကလုာ်အဂီၢ် အဃိန့ၣ်န့ၣ်နီၤ တဟါညါအံၤန့ၣ်န့ၣ် ပသးအိၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီးပဒ့ခွါအဲၣ်ကီၢ်အံၤ ပဒီပုၢ်ဒီဝဲၢ်သ့ၣ်တဖၣ် လၢသူၣ်အိၣ်သးအိၣ် ဒီးတိစၢၤမၤစၢၤ မ့ၢ်သ့သ့ၣ်တဖၣ်န့ၣ်န့ၣ်နီၤ မ်သုကဆဲးကျိးဒီးယၤ ယဲဒ်ယမ့ၢ်တ့ၢ်ပှၤတဂၤလၢမၤတၢ်လၢ ထံခံဘ့ၣ်ကီၢ်ခံဘ့ၣ်အကဆူး ဒီးလၢအမ့ၢ်ဝဲဒၣ် KTG တၢ်ကရၢကရိဒီး တဟါညါအံၤဒီးပဟဲ ဒုးနဲၣ်ဖျါထီၣ်သု ဘၣ်ဃးဒီးတၢ်အိၣ်သးလၢ မုၢ်မဆါတနံၤ ခီဖျိလၢတၢ်ဒုးတၢ်ယၤအဃိန့ၣ်ဒီး ပသုးမုၢ်သံၣ်ဘိနီၤ သ့ၣ်တဖၣ်န့ၣ် ဘၣ်ဒိဘၣ်ထံးအါအါဂီၢ်ဂီၢ်လီၤ. အဃိန့ၣ် ပဒ့ခွါအဲၣ်ကီၢ်နီၢ်ကစၢ်ဒၣ်ဝဲနီၤ လၢထံကီၢ်ဒီးပှၤကလုာ်အဂီၢ် အဝဲဟ့ၣ်လီၤကွံာ်ဝဲအခီၣ်တခီ အဃိန့ၣ်ဒီး ယထုးထီၣ်ဝဲဒၣ်စ့တမၢ စ့တမၢလၢအပူၤကွံာ်ပပှ့ၤဝဲဒၣ် control set တဖျၢၣ် ဒီးစ့အိၣ်တ့ၢ်ဒီးခဲအံၤဒီး ပနုာ်လီၤဟ့ၣ်မၤစၢၤဝဲဒၣ်ပဒ့ခွါအဲၣ်ကီၢ် ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်လၢဟီၣ်ခိၣ်ချၢဒီတဘ့ၣ်နီၤ ပှၤသ့ၣ်တဖၣ်လၢ မ့ၢ်သူၣ်အိၣ်သးအိၣ်နီၤ တိစၢၤမၤစၢၤဝဲဒၣ်ပဒ့ခွါအဲၣ်ကီၢ်အံၤနီၤ မ်သုဝံသးစူၤနီၤ ဆဲးကျိးဒီးယၤ ဒီးသုဆှၢလီၤဝဲဒၣ်သုတၢ်တိစၢၤမၤစၢၤန့ၣ် သ့ဝဲ ကိးဆၢကီၢ်ကတၢၢ်ဒဲးန့ၣ်လီၤ. ဒီးအနံၣ်ဒိၣ်န့ၢ်အနံၣ်န့ၣ် ဟါဒီးဆၢကတီၢ်နၣ်ဝဲအံၤနီၤ ပဒ့ခွါနီၢ်ကစၢ်ဒၣ်ဝဲန့ၣ်န့ၣ် အအိၣ်ဒီးဟံၣ်ဖိဃီဖိလဲၣ်, ဖိပှဲၤဂၤလီၤ, ဖိပှဲၤမ့ၢ်ပိာ်ခွါ, ပိာ်ခွါနီၤမ့ၢ် အိၣ်ဒီးဟံၣ်ဖိဃီဖိ, ခဲအံၤဒ်ပထံၣ်ဘၣ်လီၤနီၤ အဝဲဘၣ်ဒိဘၣ်ထံးဒီး ဟံၣ်ဖိဃီဖိန့ၣ် တၢ်ကီတၢ်ခဲတၢ်လီၤဖျဲးလီၤဟိန့ၣ်အိၣ်ဒီးလီၤ. အဃိန့ၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်မ့ၢ်အိၣ်န့ၣ်န့ၣ်နီၤ တိစၢၤမၤစၢၤဝဲဒၣ်ပ ဒ့ခွါအဲၣ်ကီၢ်တဂၤအံၤသ့န့ၣ်လီၤ. ဒီးခဲခဲအံၤနီၤ ပစံးဘျုးဘၣ်ပသရၣ်သးဘိ လၢစ့အိၣ်ဘျဲၣ်သ့ၣ်တဖၣ်ဒီးပဟ့ၣ်လီၤဝဲဒၣ် ပဒ့ခွါအဲၣ်ကီၢ်တမၢနီၤ. အဃိန့ၣ်ဒီး ပစံးဘျုးဘၣ်က့ၤနၤ လၢနသူၣ်အိၣ်သးအိၣ်ဒီးမၤစၢၤအဃိန့ၣ်လီၤ. မ်တၢ်ထံတၢ်တီ အကစၢ်ကမၤစၢၤနၤလၢနတၢ်အိၣ်မူပူၤကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်ဒိၣ်အီၤလီၤ. က့ပဟ့ၣ်လီၤက့ၤ စ့တမၢအံၤဆူနစုပူၤနီၤ. တၢ်ဘျုးလီၤ.